ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မုၢ်သရၣ်သမါ တနံၤညါအံၤ လါယူၤအသီ 20 နီၤ 2025 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တဲပၠးတၢ်ကစီၣ်အခိၣ်တီအိၣ်ဝဲသၢထံၣ်နီၤ. တထံၣ်သုးက့ခံနီၤ ဖဲတီအူဒီးလ့သိး ကျဲအကျိၤန့ၣ် ဒုၣ်ဒါဟဲဆှၢတၢ်အီၣ်ဖဲ အသုးရ့ၣ်ဃုဝးသၢ က့ၤလီၤဝဲအဆၢကတီၢ်ခါန့ၣ် တၢ်ခးအီၤနီၤ သံဝဲဒၣ်ယဲၢ်ဂၤ တၢ်ကစီၣ်ပာ်ဖျါ. ခံဘိတဘိန့ၣ် သုးက့ဃုနီၤ ကၠိၤဒိဒီးကီးတရံးကျဲအကျိၤန့ၣ် တၢ်ဒုးကဲထီၣ်ဝဲဒၣ်န့ၣ် ဒုၣ်ဒါန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်အါ တၢ်ကစီၣ်ပာ်ဖျါနီၤ. ဒီး လၢဝ့ၢ်ပူၤန့ၣ်ခါန့ၣ် ဒုၣ်ဒါသုးမီၤစိရိၤန့ၣ် ဖီၣ်ဝဲဒၣ်သိလ့ၣ်လၢအလံာ်တအိၣ်အါထီၣ်အဃိန့ၣ်ဒီး သဝီဖိသ့ၣ်တဖၣ်လဲၤဆူဝ့ၢ်ပူၤတဘူၣ်လၢၤဘၣ် တၢ်ကစီၣ်ပာ်ဖျါအီၤနီၤ. မ့ၢ်တၢ်ကစီၣ်ခိၣ်တီသၢထံၣ်အံၤလီၤနီၤ. တၢ်ယိၣ်သုးက့ခံနီၤ. သုးက့ခံန့ၣ် ပကိကီၢ်ခီနီၤ, တီအူကီၢ်ဆၣ် တီအူဒီးလ့သိးကျဲအကျိၤနီၤ, ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲဃုဝးသၢအသုးရ့ၣ်န့ၣ်, ပှၤဟဲဆှၢန့ၢ်အီၤတၢ်အီၣ် ဟဲဆှၢဆၢကတီၢ်ခါန့ၣ်နီၤ, ဒီးက့ၤလီၤဝဲခါန့ၣ်, ဟဲဆှၢတၢ်အီၣ်လီၤက့ၤလီၤဝဲမးနီၤ, တၢ်လဲၤနုာ်ခးအီၤဒုၣ်ဒါသုးမီၤစိရိၤသံဝဲဒၣ်ယဲၢ်ဂၤန့ၣ်ဒီး ပှၤသ့န့ၢ်ဝဲတၢ်စုကဝဲၤ ကျိချံပှၤသၣ်အိၣ်ဝဲန့ၣ် သ့ၣ်ညါဘၣ်လီၤနီၤ. ဖဲအပူၤကွံာ်လါယူၤ 17 သီ ဂီၤခီ 8 နၣ်ရံၣ်အဆၢကတီၢ်နီၤ, တီအူဒီးလ့သိးကျဲအကျိၤ ဒုၣ်ဒါသုးမီၤစိရိၤအိၣ်ဆီလီၤသးဃုဝးသၢအသုးရ့ၣ်ကိးပူၤန့ၣ်, ပှၤလၢဟဲဆှၢန့ၢ်အီၤတၢ်အီၣ်တၢ်အီသ့ၣ်တဖၣ်နီၤ, က့ၤဝဲ ဟဲဆှၢကါန့ၣ် ကါဒါန့ၣ် အခိၣ် 10 နီၤ, sorry, 11 ခိၣ်နီၤ, 11 ခိၣ်လီၤက့ၤလီၤ ဖဲက့ၤလီၤဟးထီၣ်ဝဲဖဲထိမိၢ်ကၠံသဝီ ဟးထီၣ်အခါန့ၣ် အဝဲတၢ်ပၢၢ်ဆၢကရူၢ်ဒီးနုာ်လီၤခးဝဲဒၣ်န့ၣ်လီၤနီၤ. တၢ်နုာ်လီၤခးဒုၣ်ဒါသုးမီၤစိရိၤဖဲန့ၣ် ကါန့ၣ်ဒီး တၢ်လီၤတကျၢၤဝဲတခိၣ်ဖဲ ထိဝါဆီသဝီဂီၤထံးနီၤ. ဒီးဒုၣ်ဒါသုးမီၤစိရိၤလၢဟံးန့ၢ်ဝဲတၢ်ဘံၣ်တၢ်ဘၢသ့ၣ်တဖၣ်နီၤ, ပဝဲတၢ်ပၢၢ်ဆၢကရူၢ်သ့ၣ်တဖၣ်လဲၤနုာ်လီၤခးအီၤနီၤ. တၢ်ဟံးတၢ်ဘံၣ်တၢ်ဘၢန့ၣ် အဝဲဒၣ်အိၣ်ဝဲပှၤတဂၤ 40 နီၤ, ပှၤလဲၤနုာ်လီၤခးဖဲန့ၣ်န့ၣ် ဒီးဒုၣ်ဒါသုးမီၤစိရိၤန့ၣ်သံဝဲဒၣ်ယဲၢ်ဂၤဒီး ကါန့ၣ်ဟးဂီၤတခိၣ်မးနီၤ. တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤန့ၣ် ဒီးတၢ်ဘၣ်ဒိဒံးဝဲဒၣ်နွံဂၤနီၤ. သံဝဲယဲၢ်ဂၤဘၣ်ဒိနွံဂၤနီၤ, တၢ်သ့န့ၢ်ဝဲတၢ်စုကဝဲၤဃီန့ၣ် ကျိန့ၣ်တန့ၢ်ဘၣ်, န့ၢ်ဝဲလၢ ကျိချံပှၤသၣ်တနီၤနီၤ, 60 မမ ကျိချံန့ၣ်ယဲၢ်ဖျၢၣ်နီၤ, ယဲၢ်ဖီယဲၢ်ဃုကျိချံန့ၣ် အဖျၢၣ် 500 ညါက့နီၤ, ဒီးစုကူမ့ၣ်ပိၢ်န့ၣ်သၢဖျၢၣ်, NA ကျိ magazine န့ၣ်လွံၢ်ခါနီၤ, ဒီး 14 မိုင်န့ၣ်လွံၢ်ဖျၢၣ်နီၤ, တၢ်သ့န့ၢ်အတၢ်န့ၣ်လီၤနီၤ. ကန့ၣ်ဒီးဒုၣ်ဒါသုးမီၤစိရိၤန့ၣ် အဝဲသုးက့ခံလီၢ်ကဝီၤန့ၣ် ဟူးဂဲၤဖဲန့ၣ်န့ၣ် အလဲၤက့ၤန့ၣ် ပှၤခးခဲအံၤခဲလၢာ်နီၤ, ပှၤခး ဘၣ်ခးယၤန့ၣ် ပှၤခးမ့ၢ်လဲၤထီၣ်ခးလၢအစခါဒီး နဂံၢ်ဘါမ့ၢ်တန့ၢ်ဘၣ်န့ၣ် ထီၣ်တန့ၢ်က့ၤဘၣ်နီၤ, ခိးလၢအဆှၢတၢ်အီၣ်တၢ်အီလဲၤထီၣ်လဲၤန့ၣ် ခးဘျီသံဒုးလွံၢ်ဂၤယၤလွံၢ်ဂၤယဲၢ်ဂၤန့ၣ် ဘျီစှၤဝဲဘျီစဲးဘျီစဲးနီၤ. တၢ်နုာ်ခးတၢ်ဖဲန့ၣ် သုးပာ်ဖှိၣ်သ့ၣ်တဖၣ်မ့ၢ်ဝဲဒၣ်လၢပဝဲဒၣ် KNU သုးက့ခံပၢပြး သုးက့ခံလီၢ်ကဝီၤနီၤ သုးရ့ၣ်ယဲၢ် အစုဒုၣ်စုတီၤဖီလာ်သုးသ့ၣ်တဖၣ်မ့ၢ်ဝဲဒၣ်လၢ ပဝဲတၢ်ပၢၢ်ဆၢကရူၢ်ကရၢတၢ်ဒီသဒၢသုးန့ၣ် မ့ၢ်ဝဲလၢတီအူကီၢ်ရ့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်သုး တၢ်ဒီသဒၢသုး 3502 အသုးရ့ၣ်နီၤ အသုးဒ့ 1 ဒီးသုးဒ့ 2 ပာ်ဖှိၣ်မၤသကိးဝဲဒၣ်န့ၣ်လီၤနီၤ. သုးက့ခံလီၢ်ကဝီၤတၢ်ဒုးကစီၣ်နီၤ. ကတဲသုးက့ဃုနီၤ, သုးက့ဃုန့ၣ် တၢ်ဒုးဘၣ်ဃးဖဲ ကၠဲးဒိဒီးကီးတရံးန့ၣ် တၢ်ဒုးဆူၣ်မးနီၤ. ဒုၣ်ဒါသုးမီၤစိရိၤန့ၣ် အဆှၢထီၣ်ဂံၢ်ဘါတစှၤနီၤ သုးကျိၤန့ၣ်ဟူးဂဲၤယါတခိၣ်န့ၣ် ပှၤလဲၤဒုးတၢ်လၢဂၤတစဲးန့ၣ် ဘၣ်ဒုးတၢ်သုးကျိၤတဘိန့ၣ်နီၤ. တဲဝဲ ကၠိၤဒိဒီးကီးတရံးကျဲကျိၤနီၤ 15 သီ အတီၢ်ပူၤတၢ်ဒုးကဲထီၣ်ဝဲန့ၣ် 15 သီဘျဲၣ်လံနီၤ. တၢ်ဒုးကဲထီၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤပှၤန့ၣ် တၢ်သံတၢ်ဘၣ်ဒိဘၣ်ထံးဝဲအါန့ၣ်သ့ၣ်ညါဘၣ်လီၤနီၤ. အဝဲဒၣ်ဟဲထီၣ်ဖဲကျဲကျိၤဝဲန့ၣ် ပဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢ သုးရိၣ်ဖိသ့ၣ်တဖၣ်ဝဲဒၣ် ဒိၣ်စိဝဲလီၢ်ကဝီၤမးနီၤ. ဒိၣ်စိဝဲတၢ်လီၢ်သ့ၣ်တဖၣ် ဒုၣ်ဒါသုးမီၤစိရိၤထီၣ်ဘၣ်လၢဖဲလါယူၤ 6 သီနီၤ. အိၣ်ဝဲလၢကၠိၤဒိန့ၣ် မ့ၢ်ကၠိၤဒိသုး ခမရ ခီၣ်ချ့သုးရ့ၣ် 545 နီၤ, 546 ဒီးကီးတရံးဝဲဒၣ် စကခ နီၤ, ဒုးယၤရဲၣ်ကျဲၤဝဲဒၣ် အသုးရ့ၣ်ဝဲၤလီၢ်ခိၣ်သ့ၣ် စကခ 12 နီၤ. အဂံၢ်အဘါခဲလၢာ်န့ၣ် ပာ်ဖှိၣ်အိၣ်ပှၤ 500 ဒၣ်, ပှၤ 500 သုးကျိၤန့ၣ် ခွဲးဝဲဒၣ်သုးကျိၤလွံၢ်ဘိန့ၣ် ဟဲထီၣ်မၤတၢ်ထီၣ်ဒုးန့ၣ်လီၤနီၤ. ဟဲထီၣ်မၤဘၣ်ဆၣ်န့ၣ် ပဝဲဒၣ်တၢ်ပၢၢ်ဆၢကရူၢ်ကရၢတပၤန့ၣ် စးထီၣ်ဒုးအီၤန့ၣ် စးထီၣ်ဒုးအီၤနီၤ, အဝဲဒၣ်ကးထံဃာ်အီၤ ဖၠးတဲာ်အကျဲနီၤ. န့ၣ်အသိးန့ၣ် တုၤလၢတနံၤညါလါ June အသီ 20 နံၤန့ၣ် ဒုၣ်ဒါသုးမီၤစိရိၤန့ၣ် တိဝဲလၢတၢ်မဲာ်ညါတပၢၢ်ဘၣ်န့ၣ်လီၤနီၤ. ဖဲကၠိဒိၣ်တကပၤန့ၣ် ဖဲအူတဘ့ၣ်တဒၣ် အူတဘ့ၣ်သဝီနီၤ ဒီးအ့ကၠံသဝီဒီးတဒါအူသဝီတကပၤန့ၣ် ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဒၣ်သၢဘိ ဟဲထီၣ်ဝဲသၢဘိနီၤ ဟဲထီၣ်ဒီးတၢ်ခးအီၤန့ၣ်ဒီးအဝဲသံဝဲဒၣ်လီၤနီၤ. ကီးတရံးမ့ၢ်ဟါလၢ စကခ 12 နာ်က့န့ၣ် ဖဲလါ June 17 သီနံၤ 16 သီန့ၣ်နီၤ ဟဲထီၣ်ဝဲဒၣ် လၢကိဒၣ်သဝီန့ၣ် ဟဲထီၣ်ဒီးတ့ၢ်ကါသ့ၣ်တဖၣ်ပၣ်ဃုာ်နီၤ. ဘၣ်ဆၣ်သနာ်က့ တၢ်တခးဝံၤလီၤန့ၣ် အဝဲဒၣ်တ့ၢ်ကါသ့ၣ်တဖၣ်န့ၣ် ဂုၤက့ၤလီၢ်ခံန့ၣ်နီၤ. တခဲလၢာ်န့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါလၢတၢ်အသံန့ၣ် အိၣ်ဝဲဒၣ်ပှၤဂၤ 40 ဘျဲၣ်န့ၣ် ဘၣ်ဒိဘၣ်ထံးအိၣ်ဝဲဒၣ် ဒီဒူၣ်ဒီထၢနီၤ. ပှၤလၢအဘၣ်ဒိသ့ၣ်တဖၣ်န့ၣ် ကဆှၢလီၤဝဲလၢဖၣ်အၣ်တီကလ့တၢ်ဆါဟံၣ်န့ၣ်လီၤနီၤ. ဒီးတကးဒံးဘၣ်နီၤ ဒုၣ်ဒါသုးမီၤစိရိၤန့ၣ် အိၣ်ဆီလီၤအသးလၢတၢ်လီၢ်ဖဲ အိၣ်ဆီလီၤသးတၢ်လီၢ်လၢအစကခတၢ်လီၢ်မးနီၤ ခးတပျုၢ်ဃီၤဝဲဒၣ်ကျိဖးဒိၣ်လၢ missile နီၤ rocket missile, rocket missile လၢခးတဘျီထီၣ်လွံၢ်ဖျၢၣ်လွံၢ်ဖျၢၣ်မးနီၤ ခးဝဲဒၣ်န့ၣ် အိၣ်ဝဲဖျၢၣ်လၢကယၤကယၤဘျဲၣ်န့ၣ်လီၤနီၤ. မ့မ့ၢ်ဖဲကိဒၣ် ကိဒၣ်န့ၣ် ခိၣ်နဒၣ်နီၤ ဒုၣ်ဒါသုးမီၤစိရိၤ စကခ 12 အတ့ၢ်ကါသ့ၣ်တဖၣ်န့ၣ် ဟဲထီၣ်ဝဲဒၣ်လီၤနီၤ ဟဲထီၣ်ဝဲဆၣ်နာ်က့န့ၣ် ဟဲထီၣ်ဝဲဒၣ်နီၤ ခးဒီးကျိဖးဒိၣ်န့ၣ် ဒီးမုၢ်ဆါမုၢ်နၤတဒၣ် ဘၣ်ဆၣ်န့ၣ် ပဝဲဒၣ်တၢ်ပၢဆှၢကရူၢ်တဂၤလဲၤနုာ်လီၤခးကန့ၣ် ဟဲထီၣ်ဝဲဒၣ်တပၢၢ်ဘၣ်နီၤ အတၢ်ဘၣ်ဒိဘၣ်ထံးဒီးအသံအါအါအဃိန့ၣ် အဝဲဂုၤဝဲလီၢ်ခံန့ၣ်လီၤနီၤ. ဒီးပဝဲဒၣ် ပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် ကဆှၢလီၤဝဲဒၣ် အဒုၣ်ဒါသုးမီၤစိရိၤန့ၣ် တၢ်ဘၣ်ဒိဘၣ်ထံးအိၣ်အဃိန့ၣ်ဒီး လၢဖၣ်အၣ်တကပၤန့ၣ် အစစ်ကူသ့ၣ်တဖၣ်န့ၣ် ဟဲဆှၢထီၣ်အါထီၣ်ဝဲလီၤနီၤ. ဒီးတၢ်အိၣ်သးခဲအံၤန့ၣ် ပဝဲဒၣ်လၢ လီၢ်ကဝီၤဖဲန့ၣ်မးနီၤ ဘၣ်ဃးလၢဒုၣ်ဒါသုးမီၤစိရိၤ ပတၢ်ဒုးကဲထီၣ်ဝဲဖဲကီးတရံးဒီးကၠိဒိၣ်ကျဲအကျိၤသ့ၣ်တဖၣ်န့ၣ် လီၢ်ကဝီၤကမျၢၢ်ထံဖိကီၢ်ဖိန့ၣ်အိၣ်သ့ၣ်တဖၣ်န့ၣ် သဝီအဖျၢၣ် 20 နီၤ လီၢ်ကဝီၤဖိသ့ၣ်တဖၣ်န့ၣ် ပှၤနီၣ်ဂံၢ်နီၣ်ဒွးအိၣ်ပှၤ 7000 ဘျဲၣ်န့ၣ်နီၤ တနီၤန့ၣ်ဃ့ၢ်လီၤဝဲလၢမီၣ်လမၠဲၣ်တကပၤနီၤ တနီၤန့ၣ်ဃ့ၢ်လီၤဝဲလၢ ကၠဲးမရီတကပၤဒီး တနီၤဃီန့ၣ်ဃ့ၢ်ဝဲလၢဖၣ်အၣ်တကပၤနီၤ ဒီးလၢသးမညါန့ၣ်ဃ့ၢ်က့ၤနီၤ လၢ ကၠဲးသဝီဖးဒိၣ်န့ၣ်ဃ့ၢ်ဃီၤဝဲက့ၤနီၤ လၢနဘူးဒီးထိၣ်ကိကိ လီၢ်ကဝီၤတကပၤန့ၣ်ဃ့ၢ်လီၤဝဲစ့ၢ်ကီးန့ၣ်လီၤနီၤ. အဝဲန့ၣ် တၢ်ဒုးကဲထီၣ်ကဖးဒိၣ်ညါနီၤ သဝီဖျၢၣ် 20 န့ၣ် ပှၤအိၣ်တသ့အိၣ်တဘၣ်လၢၤဘၣ် ပှၤနီၣ်ဂံၢ်နီၣ်ဒွးအိၣ် 7000 နီၤ ခဲအံၤဒီးတၢ်စူၤလံဒီးဘၣ်စံၣ်ဒီး တမၤသ့ဘၣ်နီၤ လၢညါန့ၣ် လၢညါန့ၣ် ပယီၤန့ၣ်ဟဲထီၣ်နီၤ ပယီၤဟဲထီၣ်ဘျီန့ၣ် ပဝဲန့ၣ် ပဘၣ်စံၣ်လၢပှၢ်ပူၤ အဟံၣ်ဃီဒီးပှၤလဲၤခးဘျီဒီး သဝီဖိလၢမၤတဘၣ် ဘၣ်စံၣ်လီၤလၢဝ့ၢ်ပူၤ တၢ်ဆၢကတီၢ်န့ၣ် အဆီတလဲသးယဲလဲၣ်နီၤ ဒ်သိးတၢ်သးဝံၣ် အဝဲဒၣ်ဆၣ်က့ၤဒိၣ်ထံအုၣ်တၢ်သးဝံၣ်နီၤ လၢကထီၣ်ဖီဒီးထံလူၤသၣ်ကလီၤဒၣ်ကလဲၤသးယဲနီၤ လၢညါ ပနီၢ်ဆံးခါလၢပမိၢ်ပၢ်ဖံဖုကၠိန့ၣ် အိၣ်လၢသဝီအိၣ်တသ့ဘၣ်နီၤ ပယီၤမ့ၢ်ဟဲထီၣ်ထံ မ့ၢ်လၢညါပှၤသးပှၢ်လၢမ့ၢ်အပျံၤပယီၤ ပျံၤဝဲဒိၣ်မ့ၢ်ခဲအံၤဘၣ်နီၤ နဟူလၢဖၣ်ပူၣ်န့ၣ် ပယီၤဟးထီၣ်လံန့ၣ်ယါ ပယီၤဟးထီၣ်ဘၣ်တဲ ပယီၤဟးထီၣ်တကီၢ်ညါဟးထီၣ်လံန့ၣ် ဘၣ်စံၣ်ဒၣ်ရဲၣ်နီၤ တနီၤနီၤန့ၣ် ပိာ်မုၣ်ပိာ်မဲာ်တစံၣ်ဖိဒံဖိသၣ်နီၤ လၢပှၤလၢအပာ်ပိာ်ခွါန့ၣ် ဘၣ်စံၣ်ဘျီဃီလီၤ. ဒီးလၢညါန့ၣ် ပယီၤနာ်က့ နဘၣ်ပျံၤအီၤကဲန့ၣ် ပှၤတဲစံၣ်ဒၣ် ပယီၤဟးထီၣ်လံဒီး မုၢ်ဟါလီၤ 4 နၣ်ရံၣ် တုၤလီၤလၢမဲၢ်ရၤတၢ်လၢဃိၣ်လိာ်ကျိန့ၣ်ထံန့ၣ် အိၣ်က့ၤမးယဲန့ၣ်နီၤ မ့ၢ်ပှၤအိၣ်ခိးခးလၢကျဲအီၤဒီး အိၣ်ယဘၣ်န့ၣ် သုဝဲစှၤယဲန့ၣ်အဃိနီၤ မ့ၢ်ဝဲတဲခဲဒ် မ့ၢ်ဟဲဝဲဒၣ် မ့ၢ်ဖၣ်ပူၣ်ဒီးဖဲဒ် ဟဲဝဲဒီနံၣ်မးတတုၤလၢၤဘၣ်မး ခဲမးတဲနီၤ မ့ၢ်လၢညါဒီးတဲ ဟးထီၣ်လံန့ၣ် ဟးထီၣ်လၢခိၣ်တိၤလိၤလၢ မဲၢ်ရၤထၣ် မ့ၢ်ခိၣ်တိၤလၢသုးရ့ၣ် 20 ယါန့ၣ် တနံၤဃီအခံသီန့ၣ် ဟဲတုၤပှၤတၢၢ်ဒီး ကန့ၣ်အဃိန့ၣ် အဝဲဒၣ်ခဲအံၤဘျီဒီး ခ့ပျီပျၢ်က့ၤမး ဝဲတဲလၢ ခ့ပျီပျၢ်မး တၢ်ဆၢကတီၢ်န့ၣ်တုၤဃီမးနီၤ ပှၤအိၣ်လၢဝ့ၢ်ပူၤဒီး ကဘၣ်စံၣ်လၢသုဝ့ၢ်ပူၤဘၣ်န့ၣ် ဝဲဒီးပအိၣ်လၢပှၢ်ကျါဒီး ဘၣ်စံၣ်ထီၣ်လၢပှၢ်ကျါန့ၣ် စံၣ်စံၣ်စံၣ်ဒီးတုၤလၢ ခိၣ်ကျိန့ၣ်ထံဒီးခီလၢကီၢ်ကၠီၣ်တဲၣ်တဘၣ်ဒီး ကဲထီၣ်ပှၤကီၢ်ကၠီၣ်တဲၣ်ဖိဒီးဂ့ၤက့ၤနီၤ ဘၣ်တၢ်ဆိၣ်ဂ့ၤန့ၣ်မ့ၢ်နီၤ ကန့ၣ်အသိးန့ၣ် ခဲအံၤန့ၣ် ကမျၢၢ်ထံဖိကီၢ်ဖိလၢအတၢ်ဃ့ၢ်လီၤလၢဝ့ၢ်ပူၤသ့ၣ်တဖၣ်နီၤ တၢ်အိၣ်တၢ်ဆိးအလီၢ်အကျဲဂ့ၤန့ၣ် တၢ်အီၣ်တၢ်အီန့ၣ် တၢ်ကီတၢ်ခဲအိၣ်က့ၤနီၤ အတၢ်ပစဲးကျိးသံကွၢ်ဒီးလၢပှၤကွၢ်ထွဲဝဲဒၣ် အဝဲဒၣ်ပှၤဃ့ၢ်မှံဟးဖျိးသ့ၣ်အကရၢမးနီၤ တၢ်အီၣ်တၢ်အီ ဒီးတၢ်အီၣ်တၢ်အီ တၢ်ကီတၢ်ခဲဒ်အိၣ်ဒၣ်ဃီနီၤ နာ်က့ တဘျီမ့ၢ်နစံၣ်လၢဝ့ၢ်ပူၤဒီး ကအီၣ်ဘၣ်ဒံးနီၤ မ့ၢ်နစံၣ်လၢပှၢ်ပူၤဒီး မူခိၣ်စူၤကၢ်ဒံး နအိၣ်ဘၣ်အလီၢ်တသ့ဘၣ်နီၤ ဒီးမူခိၣ်စူၤပၠးန့ၣ် ဘၣ်အိၣ်လၢမူကၢ်ခါလၢ် နတ့ထီၣ်ဒဲခါလၢ်ဒီး နဟုဘၣ်ဟုသးရီဒီး ပစိၤအ့ၣ်တၢ်ဃၣ်ပျၢ် ပစိၤန့ၣ်လိၣ်တဲလၢပှၢ်ပူၤနီၤ အဝဲတၢ်ကစီၣ်လၢ သုးက့ဃုနီၤ ကီးတရံး တၢ်ဒုးအတၢ်ကစီၣ်ပာ်ဖျါနီၤ ယကတဲဘၣ်ဃးဒီးလၢ ဝ့ၢ်ပူၤခါန့ၣ်တဲဒၣ် တၢ်ကစီၣ်ခါန့ၣ် အပၢတဖၣ်ယံာ်လံမးနီၤ န ယတဲနီတဘျီ ယကတဲခါအံၤ တဲဝဲဒၣ် ဝ့ၢ်ပူၤတၢ်ဖီၣ်သိလ့ၣ်လၢလံာ်လဲၢ်တအိၣ်ဘၣ်န့ၣ် ဟဲအါထီၣ်အဖီခိၣ်န့ၣ် ဒူသဝီကမျၢၢ်လဲၤဆူဝ့ၢ်ပူၤ တဘူၣ်လၢၤဘၣ်န့ၣ် တၢ်ကစီၣ်ပာ်ဖျါမးနီၤ. တၢ်လီၢ်န့ၣ်ခါန့ၣ် ဘၣ်ဃးလၢဝဲဒၣ်ကညီကီၢ်စဲၣ်အဃိန့ၣ် တဲဘၣ်မးနီၤ. တၢ်လီၢ်န့ၣ် ဖဲသထုံနီၤ, သထုံနီၤ ကၠဲးထိဘံလ့ တဲတၢ်လီၢ်သ့ၣ်တဖၣ်န့ၣ် စးထီၣ်ဖဲလါထီၣ်မးနီၤ. တၢ်စးထီၣ်ဖီၣ်ဝဲဒၣ် ကါသ့ၣ်စဲးကၢၤသ့ၣ်နီၤ, လၢအလံာ်လဲၢ်တအိၣ်ဘၣ်န့ၣ် ကါန့ၣ်အသိးန့ၣ် ပှၤအိၣ်လၢ ခိၣ်ခိၣ်ပှၢ်ပူၤလံတပၤမၤကလဲၤလီၤပှဲၤဒၣ်လၢခူၣ်ဘုပူၤလဲၤတဘူၣ်လၢၤဘၣ်နီၤ. မ့မ့ၢ်လၢပှၤအိၣ်ဖဲဝ့ၢ်ပူၤသ့ၣ်တဖၣ်နာ်က့န့ၣ် အလဲၤလီၤတဘူၣ်လၢၤဘၣ်. မ့ၢ်လဲၤန့ၣ် အမ့ၢ်ဖီၣ်ဝဲဒၣ်န့ၣ် ဃ့အီၣ်လိာ်နၤက့ယံၤ ဃ့အီၣ်လိာ်နၤတကးဘၣ်, အဝဲဒၣ်သ့လိာ်နၤတၢ် သ့နၤတၢ်ဝံၤန့ၣ် တကးဒံးဘၣ်န့ၣ် အဝဲကဖီၣ်နၤကစၢ်တ့နၤလၢဃိာ်ပူၤဒံးနီၤ. အတၢ်န့ၣ်ကၢ်သိးန့ၣ် ပှၤလဲၤတဘူၣ်လၢၤဘၣ်. ပှၤမ့ၢ်အိၣ်ဖဲဒဲး သထုံသ့ၣ် ဘံလ့သ့ၣ် ကၠဲးထိသ့ၣ်န့ၣ်ဒီး ပှၤလၢလုၢ်အီၣ်သးသမူလၢနီၢ်ကါဆှၢပကူအီၣ်ကညီသ့ၣ်တဖၣ်န့ၣ် အလံာ်လဲၢ်တအိၣ်ဘၣ်ကျါဒီး ပှၤမၤဒ်န့ၣ်က့လီၤနီၤ. မ့မ့ၢ်လၢအလံာ်လဲၢ်သ့ၣ်တဖၣ်န့ၣ် နီၣ်ဝဲဘူးမးနီၤ. ဒီးကါန့ၣ် ကီၢ်ပယီၤန့ၣ် ကန့ၢ်အလံာ်န့ၣ် ကီတဘၣ်. ကါတခိၣ်နမ့ၢ်ပှ့ၤအကလီၢ် 10 န့ၣ် အလံာ်န့ၣ် နမၤန့ၢ်အလံာ်အ license ကလၢဝဲဒၣ်အကလီၢ် 20 န့ၣ် တဲဒၣ် ကကဲထီၣ်အကလီၢ် 30 မး. တၢ်အိၣ်သးန့ၣ်လၢဝဲဒၣ်ကညီကီၢ်စဲၣ် တကးဒံးဘၣ်လၢဝဲဒၣ်ကညီကီၢ်စဲၣ်လၢဖးအါတကပၤ ဖးအါဝ့ၢ်အခိၣ်ဃၢၤသ့ၣ်တဖၣ်သဝီသ့ၣ်တဖၣ်နာ်က့န့ၣ် တၢ်မၤဝဲယဲန့ၣ်က့လီၤ တၢ်ဖီၣ်ယဲန့ၣ်က့နီၤ. ဘၣ်ဃးလၢ အသ့ၣ်ဖီၣ်တၢ်န့ၣ် အဝဲဖဲအအိၣ်ဖှိၣ်ဝဲဒၣ်ဖဲနေပြည်တော်ဝံၤလီၢ်ခံန့ၣ် ထုးထီၣ်တၢ်ကလုၢ်မးနီၤ. ကါလၢအဝဲဒၣ်အလံာ်လဲၢ်တအိၣ်ဘၣ်န့ၣ် အ license တအိၣ်သ့ၣ်တဖၣ်န့ၣ် ကစးထီၣ်ဖီၣ်အဃိန့ၣ် ကကဲထီၣ်တၢ်ဖးဒိၣ်တမံၤနီၤ. မ့မ့ၢ်လၢတၢ်ကစီၣ်လၢ ကီၢ်ဒိၣ်နီၤ လၢစကဲမကွ့လ့နပၤတခီန့ၣ် ဖီၣ်ဘၣ်ဆၣ်န့ၣ်ခဲန့ၣ် အဝဲသ့ၣ်န့ၣ်ဃ့ထီၣ်ဝဲမးနီၤ ဘၣ်ဃးလၢသီဘူၣ်သီခါကါနီၤ တဘျီလၢကါလၢအဝဲဒၣ်တီဆှၢဝဲဒၣ်ပှၤဆူးပှၤဆါသ့ၣ်တဖၣ်န့ၣ် အဝဲဒၣ်ဘၣ်ဃ့န့ၢ်ဝဲဒၣ် မ့မ့ၢ်သီဘူၣ်သီခါန့ၣ် ဃ့န့ၢ်ဝဲဒၣ် လံာ်အုၣ်သးလၢဝဲဒၣ် သီခါခိၣ်ဒိၣ်မးနီၤ သံဃာနာယကဂိုဏ်းချုပ်သ့ၣ်တဖၣ်အအိၣ်န့ၣ် မ့ၢ်န့ၢ်ဝဲလံာ်အုၣ်သးတဘ့ၣ်န့ၣ် သူဝဲနီၣ်ဝဲသ့မးတဲနီၤ. နာ်က့ မ့မ့ၢ်လၢအဝဲဒၣ် ပှၤဘၣ်ဃးလၢ တၢ်န့ၣ်အဝဲသ့ၣ်န့ၣ် မ့မ့ၢ်လၢ ဘၣ်တဲလၢအသုးကဒဲကဒဲမးနီၤ. ဒုၣ်ဒါသုးမီၤစိရိၤအပှၤသ့ၣ်တဖၣ်လၢအသူဝဲဒၣ်ကါလၢ အလံာ်လဲၢ်တအိၣ်ဘၣ်နီၤ, ဝၣ်သီၣ်နီၤ, ဝၣ်သီၣ်ကါသ့ၣ်တဖၣ်န့ၣ် မ့မ့ၢ်လၢ တၢ်ကရၢကရိဖဲန့ၣ် အမူဒါခိၣ်တဂၤန့ၣ် မ့ၢ်ဟ့ၣ်ထုးထီၣ်န့ၢ်ဝဲလံာ်အုၣ်သးဒီးဒိးဝဲသ့အီၤတဲန့ၣ်နီၤ. မ့မ့ၢ်လၢဒူဖိတဝီဃီန့ၣ် ဒိးဝဲတသ့ဘၣ်နီၤ. အဝဲသ့ၣ်န့ၣ်မၤလၢအကစၢ်အိၣ်တပၤလီၤနီၤ. အနီၢ်နီၢ်ထံကီၢ်တၢ်ထိၣ်သီန့ၣ် မ့ၢ်တဲလၢ လံာ်လဲၢ်တအိၣ်ဘၣ်န့ၣ် နီၣ်မ့ၢ်တသ့နီတဂၤဘၣ်န့ၣ် သီခါကါဂ့ၤနီၤ, ပှၤဘၣ်မူဘၣ်ဒါအကါန့ၣ်ဂ့ၤ အလံာ်မ့ၢ်တအိၣ်ဘၣ်န့ၣ် ကဘၣ်ဖီၣ်ခဲလၢာ်လီၤ. နမၤသိဝဲဒၣ်ကီၢ်ကၠီၣ်တဲၣ်ဒ် န့ၢ်ဝဲလဲၣ်နီၤ, အလဲၤစ့တအိၣ်ဘၣ် မ့ၢ်တဲမ့ၢ်ဖီၣ်န့ၣ်ဖီၣ်ကၠီလီၤ. ခိၣ်နၢ်ဂ့ၤ အဝဲဒၣ်သုးခိၣ်ဖးဒိၣ်နာ်က့ဂ့ၤတန့ၢ်ဘၣ်နီၤ. တၢ်သိၣ်တၢ်သီန့ၣ် ကဘၣ်အိၣ်ဒ်န့ၣ်မးနီၤ. အဝဲသ့ၣ်န့ၣ်တအိၣ်ဒ်န့ၣ်အဃိန့ၣ် ယအဲၣ်ဒိးတဲယတၢ်ကစီၣ်န့ၣ် ဒီးကါန့ၣ် မ့ၢ် အသိလ့ၣ်န့ၣ် တၢ်ဖီၣ်မ့ၢ်ဖီၣ်ဘၣ်န့ၣ် ဃ့ဝဲ 5 ကလီၢ်တုၤလၢအဝဲဒၣ်ကလီၢ် 10 ညါနီၤ. မ့မ့ၢ်ကါဃီန့ၣ် ဃ့ဝဲဒၣ်တုၤလၢအကလီၢ် 30 ဒီးမ့ၢ်ဃ့အီၣ်နၤလၢနစ့မုၢ်န့ၣ် ယွ့ထီၣ်က့ၤန့ၣ် ဘၣ်တဘၣ်ဒီးကသ့လၢနတၢ်ဘျီကီ သ့ကွံာ်နတၢ်ကစၢ်တကးဒံးဘၣ် ဖီၣ်လိာ်နကစၢ်န့ၣ် နာ်က့အဝဲဒၣ်သ့ၣ်န့ၣ် အတၢ်ပညိၣ်အိၣ်န့ၣ် ဆိကမိၣ် အတၢ်ပညိၣ်ဒ်လဲၣ် တၢ်ပညိၣ်လၢဝဲဒၣ်တၢ်ပၢဆှၢကရူၢ်န့ၣ် သူဝဲဒၣ်ကါလၢဝၣ်သီၣ်ကါက့မးနီၤ, ကါလၢအလံာ်လဲၢ်တအိၣ်ဘၣ်န့ၣ် ပလီၤလၢခူလၢဝ့ၢ် ခီတဘျီန့ၣ် ပဖျးကန့ၣ် အဝဲန့ၣ် အတၢ်ပညိၣ်ကန့ၣ်နီၤဝဲနီၤ, မၤသးသိလၢညါ အပတုာ်ဝံၤက့လၢသူအီၤတသ့ဘၣ်န့ၣ် အနီၢ်နီၢ်န့ၣ် အတၢ်ပညိၣ်လၢကမၤလီၤပှီၢ်ဝဲဒၣ်ပဝဲဒၣ်တၢ်ပၢဆှၢနီၤ, ဖဲန့ၣ်ဆၢကတီၢ်န့ၣ် ကမၤလီၤပှီၢ်တၢ်ပၢဆှၢလၢပဝဲဒၣ် KNU KIA မတၤခဲလၢာ်မးနီၤ, ကန့ၣ်အသိးန့ၣ် အဝဲပတုာ်ဝဲပြးန့ၣ် သူတန့ၢ်နီတဂၤလၢၤဘၣ်န့ၣ်က့န့ၣ် ဝဲဒၣ်လၢ တၢ်ပၢဆှၢလၢ KNU ဘၣ်လၢလၢညါန့ၣ် ပှၤထၢထီၣ်ခိၣ်ထီၣ်သီ ပသူစ့ပယီၤလၢလဲၤဆှၢထီၣ်ဖဲန့ၣ်ခါန့ၣ် စ့ယိၤမး ပှၤတလိာ်ကီနီတဂၤဘၣ်နီၤ, စ့ပယီၤဒီးဖဲန့ၣ်ခါဒီး အပှ့ၤအိၣ်ဒံးမးနီၤ, အပှ့ၤအိၣ်နာ်က့န့ၣ် ပှ့ၤ မ့မ့ၢ်တပီၢ်န့ၣ် စ့ယိၤတပီၢ်န့ၣ် စ့ပယီၤန့ၣ် ကအိၣ်ဝဲဒၣ် ကအိၣ်ဝဲဒၣ် အဝဲဒၣ်စ့ပယီၤဒံး အဆံန့ၣ်ပစ့ယိၤလံ နာ်က့ကွၢ်လိာ်သးလၢအဆံလဲၣ်န့ၣ်, နဘၣ်န့ၣ်လၢဖဲန့ၣ်ခါန့ၣ် ပသ့ၣ်ညါမးနီၤ, အဝဲဒၣ်ပဘၣ်ဒံးစ့ 7000 ဘျဲၣ်န့ၣ် ဖဲန့ၣ်ခါစ့ 7000 ပှ့ၤကဆီန့ၣ် တဒုဘျဲၣ်ညါ ကဆီဒံး 5000 6000 ဒီး ပဘၣ်လံယဖဲန့ၣ်ခါန့ၣ် အဝဲဘၣ်ဃးလၢ မီၤစိရိၤန့ၣ် တၢ်ကူၣ်န့ၣ်ကန့ၣ်အဃိန့ၣ် ဘၣ်ဃးလၢကါန့ၣ် ယကွၢ်န့ၣ် ကမၤဖိသၣ်ကန့ၣ်ကလၢမး, အမ့ၢ်မၤဝဲလၢကါလံာ်လဲၢ်တအိၣ်ဖီၣ်န့ၣ် ပဝဲဒၣ်တၢ်ပၢဆှၢကရူၢ်လၢသိကါလၢဘၣ်လဲၤ ခီဖျိဝ့ၢ်ကဒံကဒါန့ၣ် အဝဲလံာ်တအိၣ်ဘၣ်န့ၣ် အဝဲကဖီၣ်ဝဲနီၤ, အဖီၣ်ဝဲသမံသမိးဝဲဒၣ်မ့ၢ်ဘၣ်အီၤန့ၣ် ကဖီၣ်လိာ်ဝဲကစၢ်န့ၣ် သ့လိာ်ဝဲကါန့ၣ် တၢ်ဂ့ၢ်တခါလၢဆိကမိၣ်, အဝဲန့ၣ်တၢ်အိၣ်သးလၢဝ့ၢ်ပူၤခဲအံၤနီၤ နလၢစကဲမ့ၢ်ကွ့န့ၣ် ကန့ၣ်ခဲလၢာ်မးနီၤ, တၢ်မၤတၢ်ခါန့ၣ်ဝဲဒၣ် မ့ၢ်ဝဲဒၣ်ကီၢ်သူလ့ၤပၢပြးလီၢ်ကဝီၤမးနီၤ, အဝဲဒၣ်သထုံန့ၣ် ကၠဲးထိဘံလ့, ကၠဲးထိဘံလ့ဒီးဝဲဒၣ်ဖးအါမး ဖးအါနာ်က့န့ၣ် ဖးဝ့ၢ်ပူၤန့ၣ် တအိၣ်ဒံးဘၣ်ဒၣ်, ဖးဝ့ၢ်ပူၤန့ၣ် ပှၤအိၣ်လၢဖးအါဝ့ၢ် ဝ့ၢ်ချၢဃံသဝီသ့ၣ်တဖၣ်မးနီၤ. ဒီးလၢကီၢ်ဆၢတကပၤလၢမၠၣ်ဝတံၤလၢတဘၣ်ဃီန့ၣ် တအိၣ်ဒံးဘၣ်တဒၣ်. ဘၣ်လဲၣ်ဖဲန့ၣ်ခီန့ၣ် အိၣ်လၢပဝဲဒၣ် BGF နီၤ, ပဝဲဒၣ်ကညီတၢ်ဖၣ်စုကဝဲၤ BGF သုးခိၣ်ကီၢ်ဆၢသ့ၣ်တဖၣ်အိၣ်ယၤန့ၣ် တဖီၣ်ဝဲနီတပူၤဒံးဘၣ်တဒၣ်. တၢ်မၤလၢခံန့ၣ် ကဖီၣ်ဝဲယဲန့ၣ် တၢ်တသ့ၣ်ညါဒံးဘၣ်နီၤ. အဝဲမ့ၢ်တၢ်ကစီၣ်ပာ်ဖျါလၢ ဘၣ်ဃးလၢဒုၣ်ဒါသုးမီၤစိရိၤဖီၣ်ဝဲဒၣ်ကါစဲးကၢၤသ့ၣ်လၢအလံၣ်လဲၣ်တအိၣ်ဘၣ် တၢ်ကစီၣ်ပာ်ဖျါန့ၣ်လီၤ. ဒီးတၢ်ကစီၣ်ခဲလၢာ်တဟါညါအိၣ်ဝဲလၢ စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်ဆူလၢအဂီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.